မဆါအံၤ မၢ်ၡလါ 2017 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ဖၠါသုးစုအဝ့ၢ် သဲးကီးသုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤန့ၣ် မၢ်ၡလါ 16 သီ မုၢ်ဃ့ၢ်လီၤအဆၢကတီၢ် ကညီဒီကလုာ်တၢ်ပၢဖျဲးအသုးမုၢ် KNLA တီခိၣ်ရိၣ်မဲ တၢ်ညိးသုးကျိၤပှၤသုးဖိတလၢ NMSP AD အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးတ့ၢ်လီၤဝဲမ့ၣ်ပိၢ်လ့ drone ခံဖျၢၣ်ဒီး သုးမီၤစိရိၤပှၤသုးဖိတခီပၤသံကွံာ်သၢဂၤ ဘၣ်ဒိဘၣ်ထံးခံဂၤအိၣ်ပသ့ၣ်ညါဘၣ်န့ၣ်လီၤ. ကညီဒီကလုာ်စၢဖှိၣ် KNU ပၢလီၢ်ကဝီၤ ဒူပျၢ်ယၤကီၢ်ရ့ၣ် သုးက့ဃုလီၢ်ကဝီၤကိးညါပူၤ ကီၢ်ကရ့ၣ်ကီၢ်ဆၣ်အစ့ၣ်အသဝီဒီး မံတၢၣ်အသဝီ မၢ်ၡလါ 16 သီ ဟါခီ 5 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ ပှၤဃ့ၢ်မှံဟးဖျိးအကျါ ဒီမါဝၤခံဂၤသံကွံာ်အိၣ်ဒီး ဟံၣ်ဒီးတၢ်သိၣ်လိကၠိလီၢ်ကဝီၤသ့ၣ်တဖၣ် ဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. မၢ်ၡလါ 14 သီအနံၤ ကၠဲးဒိၣ်သုးတၢ်လီၢ်ကဝီၤဘၣ်တၢ်ဒုးမၤန့ၢ်ဆၢကတီၢ် သုးမီၤစိရိၤပှၤသုးဖိ ဗျူဟာအခိၣ်ဒီးအပှၤသုးဖိခဲလၢာ်ခဲဆ့အဂၤ 60 ပာ်လီၤတၢ်စုတၢ်ကဝဲၤဒီး သုးမီၤစိရိၤပှၤသုးဖိအိၣ်န့ၣ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲဒၣ် RPG အကျိ .5 ငက့မံ စဲးအကျိသ့ၣ်တဖၣ်ဒီး ကျိဖိခဲလၢာ်ခဲဆ့ 86 ခိၣ်, 60 မမ လွံၢ်ခိၣ်, 81 မမ ခံခိၣ်, 120 မမ တခိၣ်, drone gun ခံခိၣ်ဒီး ကျိချံဝၣ်သၣ်ဒီးသုးတၢ်ပီးတၢ်လီသ့ၣ်တဖၣ်မၤန့ၢ်ဝဲအိၣ်အါမးပသ့ၣ်ညါဘၣ်န့ၣ်လီၤ. ဗျူဟာအသုးတၢ်လီၢ်ကဝီၤဘၣ်တၢ်မၤန့ၢ်အီၤအဆၢကတီၢ် သုးမီၤစိရိၤပှၤသုးဖိလၢဃ့ၢ်ဖျိးပူၤဖျဲးကွံာ်အကျါ အပှၤသုးဖိခံဂၤဒီးအပလံးတဂၤန့ၣ် မၢ်ၡလါ 17 သီ ဂီၤခီအဆၢကတီၢ် ဟဲခီဖီၣ်အသးလၢ KNLA ပာ်ဖှိၣ်အပှၤသုးဖိအိၣ်ပသ့ၣ်ညါဘၣ်န့ၣ်လီၤ. ကၠဲးဒိၣ်အဝ့ၢ်လီၢ်ကဝီၤတၢ်ဒုးအဃိ ကၠဲးဒိၣ်အဝ့ၢ်ကပိာ်ကပၤ မံတၢၣ်အသဝီ, မံနၢအသဝီ, ပူၤရ့အသဝီ, အစ့ၣ်အသဝီဒီး သဝီအဂၤသ့ၣ်တဖၣ် ဒူဖိသဝီဖိသ့ၣ်တဖၣ် ဘၣ်ဃ့ၢ်မှံဟးဖျိးဒီးတသဝီအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ယိၤကီၢ်စဲၣ် ဆၣ်ကဆီတခီပၤ ဟိၣ်ပိကီၢ်ဆၣ် မဲနဲၣ်ကစၢၢ်လီၢ်ကဝီၤ ကၠီကးဆါအသဝီ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် မၢ်ၡလါ 16 သီ မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ် အသုးကဘီယူၤဟဲတ့ၢ်လီၤ ပီၣ် 500 မ့ၣ်ပိၢ်ခံဖျၢၣ်အဃိ ဟံၣ်လွံၢ်ဖျၢၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် KIO လီၢ်ခၢၣ်သး လိုင်ဇာအကပၤ မၢ်ၡလါ 15 သီ မုၢ်ဃ့ၢ်လီၤ 1 နၣ်ရံၣ် မံးနံး 50 ဆၢကတီၢ် သုးမီၤစိရိၤပှၤသုးဖိ အသုးတၢ်လီၢ်ကဝီၤသ့ၣ်တဖၣ်န့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ် ဒုးဝဲအိၣ်ဒီး သုးမီၤစိရိၤအပှၤသုးဖိ အသုးတၢ်လီၢ်ကဝီၤအိၣ်တ့ၢ်ဒၣ်တဖျၢၣ်လၢ ပှၢ်ရဲၣ်ပှၢ်ကစၢၢ်ဖီခိၣ် သုးတၢ်လီၢ်ကဝီၤန့ၣ် KIA ပာ်ဖှိၣ်အပှၤသုးဖိသ့ၣ်တဖၣ် ရှဲပျီကွံာ်ဝဲခဲလၢာ်လံန့ၣ် ပသ့ၣ်ညါဘၣ်န့ၣ်လီၤ. ခဲအံၤဆၢကတီၢ်န့ၣ် လိုင်ဇာအကပၤ သုးမီၤစိရိၤအသုးတၢ်လီၢ်ကဝီၤ သုးမုၢ် 88 သုးမုၢ်အခိၣ် တီခိၣ်ရိၣ်မဲဝဲအပှၤသုးဖိသ့ၣ်တဖၣ်ဒီး စကခ 21 ဗျူဟာအခိၣ် သုးခိၣ်ကၠီၤစ့အ့ တီခိၣ်ရိၣ်မဲအပှၤသုးဖိသ့ၣ်တဖၣ် ထီၣ်ထီၣ်ဃ့ၢ်ဝဲအိၣ်ဒီး သုးတၢ်လီၢ်ကဝီၤကိးညါပူၤအပှၤသုးဖိတနီၤဟါမၢ်အိၣ်ပသ့ၣ်ညါဘၣ်န့ၣ်လီၤ. လၢတၢ်န့ၣ်အဃိ KIA ပာ်ဖှိၣ်အပှၤသုးဖိသ့ၣ်တဖၣ် လီၢ်ကဝီၤ ကရှဲပျီဝံၤဝဲအဂီၢ် အဝဲသ့ၣ်ဂုာ်ကျဲးစၢးမၤဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ယ့ၣ်အူကီၢ်ဆၣ် မၢ်ၡလါ 15 သီ ဂီၤခီ 9 နၣ်ရံၣ် 45 မံးနံးဒီးတုၤလၢ ဟါခီ 4 နၣ်ရံၣ် မံးနံး 50 ဆၢကတီၢ် ယ့ၣ်အူအဝ့ၢ်ဖီခိၣ် သုးမီၤစိရိၤပှၤသုးဖိအိၣ်တၢ်လီၢ်ကဝီၤလၢ တီၤထီကၠိနီၣ်ဂံၢ် 1 အခိၣ်ထီၣ် တၢ်ကူၣ်ဘၣ်ကူၣ်သ့ရူတၢ်လီၢ်ကဝီၤ ယ့ၣ်အူ တၢ်ယ့စ့ယိၤလီၢ်ကဝီၤဒီး ကၠၣ်ဖူကဝီၤ သုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤသ့ၣ်တဖၣ်န့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် တ့ၢ်လီၤဝဲမ့ၣ်ပိၢ်လၢ drone ဒုးဝဲအဃိ သုးမီၤစိရိၤပှၤသုးဖိအသုးခိၣ်တဂၤဒီး အပှၤသုးဖိခံဂၤသံကွံာ်တဘျီဃီဒီး ဘၣ်ဒိဘၣ်ထံးနးနးဃိးဂၤအိၣ်ပသ့ၣ်ညါဘၣ်န့ၣ်လီၤ. မၢ်ၡလါ 16 သီ ဂီၤခီ အနၣ်ရံၣ် 10 မံးနံး 30 ဆၢကတီၢ် ထံၣ်ဘဲယ့ကီၢ်ဆၣ် စဲၣ်ဘျ့အဝ့ၢ် ပလဲတၢ်လီၢ်ကဝီၤ ဒီးပလဲတၢ်လီၢ်ကဝီၤကပၤ သုးမီၤစိရိၤပှၤသုးဖိခီၣ်ဟူသူၣ်တၢ်လီၢ်ကဝီၤဒီး အကျိဖးဒိၣ်ဟဲပာ်လီၤဝဲအိၣ်တၢ်လီၢ်ကဝီၤန့ၣ် PDF ပာ်ဖှိၣ်ပှၤသုးဖိတ့ၢ်လီၤဝဲမ့ၣ်ပိၢ်လၢ drone ဃုဝီဒီး သုးမီၤစိရိၤပှၤသုးဖိတခီပၤသံကွံာ်ခံဂၤ ဘၣ်ဒိဘၣ်ထံးယဲၢ်ဂၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိတခီပၤ စဲးခးဝဲလၢကျိဖးဒိၣ် ကျိဖိအိၣ် 12 ဝီဒီး လီၤတဲာ်လၢ စဲၣ်ဘျ့အဝ့ၢ်အမုၢ်လီၤနုာ်တခီပၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ မးတထီၣ်တကီၢ်ပှၤ ထံၣ်ဘဲယ့အပှၤသုးဖိ ကၠီၣ်လဲၣ်သဲ PDF အပူၤကရၢ ဝဲၤလဲၣ်အပှၤသုးဖိ ရှဲထူဝီတၢ်ကူၣ်ဘၣ်ကူၣ်သ့ 10 6 အပှၤသုးဖိ Drone for Justice DFG အပှၤသုးဖိ ရွှေဘိုကီၢ်ရ့ၣ် သုးရ့ၣ် 15 Eagle Guerrilla Force ဘိးကၣ်ယိၤအပှၤသုးဖိ, ယီၤနံၤရွှ့ဘိ PDF အပှၤသုးဖိဒီး SRF Rainbow အပှၤသုးဖိ, ရွှ့ဘိကီၢ်ရ့ၣ် ပကဖ အပှၤသုးဖိ, ဒံပဲယ့ၣ်ကီၢ်ဆၣ် ပကဖ အပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ဖဲစကဲကီၢ်ဒိၣ် ချောင်းကီၢ်ဆၣ် မၢ်ၡလါထီၣ် 16 သီ ဟါမုၢ်နၤခီ 7 နၣ်ရံၣ် မံးနံး 30 ဆၢကတီၢ် ကၠံအူၣ်အသဝီတခီပၤ သုးမီၤစိရိၤပှၤသုးဖိ အသုးထးသိလ့ၣ်ခံစိ အသုးကျိၤက့ၤဝဲနုာ်လၢ ချောင်းအဝ့ၢ်ကိးညါပူၤအဆၢကတီၢ်န့ၣ် ဘၣ်တၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိသံကွံာ်သၢဂၤဒီး ဘၣ်ဒိဘၣ်ထံးအါမးန့ၣ်လီၤ. တၢ်ဒုးတဘျီအံၤ ချောင်းကီၢ်ဆၣ် PDF ပှၤသုးဖိဒီး BLDF သုးကျိၤ အညါမးပှၤသုးဖိပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် ပခိၣ်ကူၣ်ကီၢ်ဆၣ် သုးမီၤစိရိၤပှၤသုးဖိတဂၤန့ၣ် မၢ်ၡလါထီၣ် 16 သီအနံၤ ဟဲစိာ်ဝဲကျိတခိၣ်ကျိချံဒၢသၢခါ ဒီးဟဲဝဲနုာ်တၢ်ကပီၤလၢ ပခိၣ်ကူၣ် People Defense Force PPDF အပှၤသုးဖိအိၣ်ဒီး ဘၣ်တၢ်မၤစၢၤအီၤစုအကလီၢ် 50 တၢ်ရှဲအီၤလၢတၢ်ပူၤဖျဲးတၢ်လီၢ်ကဝီၤလံန့ၣ် ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် မၢ်ၡလါထီၣ် 16 သီအနံၤ သုးမီၤစိရိၤပှၤသုးဖိဖီၣ်လီၤစုသံအိၣ် 63 ဂၤ, ဝဲနုာ်တၢ်ကပီၤတဂၤဒီး ERO ဒီး PDF ပှၤသုးဖိတခီပၤ လီၤတၢ်ဒုးလၢ စကဲကီၢ်ဒိၣ် ကနံၣ်ကီၢ်ဆၣ်ကိးညါပူၤ 11 ဂၤ ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်အံၤလီၤ. တၢ်ဘျုး.